တၢ်ပျၢ်တၢ်ကမၣ်. ဒီပုၢ်ဝဲၢ်လၢတၢ်အဲၣ်အီၤတဖၣ်ဧၢ, ဖဲပအိၣ်မူလၢဟီၣ်ခိၣ်တဘ့ၣ်ညါအံၤအဆၢကတီၢ် ပကဘၣ်အိၣ်မူ လဲၤခီဖျိဘၣ် တၢ်လၢအဟဲတာ်တၢ်ဒီးပှၤသ့ၣ်တဖၣ်န့ၣ်လီၤ. တၢ်လၢပကဘၣ်လဲၤခီဖျိကွၢ်ဆၢၣ်မဲာ်အီၤတနီၤ ကမ့ၢ်တၢ်လၢအကမၤလဲၤထီၣ်လဲၤထီပတၢ်အိၣ်မူ, ဒီးတနီၤ ကမ့ၢ်တၢ်လၢအအဲၣ်ဒိးဒုးလီၤဃံၤပတၢ်အိၣ်မူန့ၣ်လီၤ. အါဘျီတၢ်လၢအတဂ့ၤ လၢပဘၣ်လဲၤခီဖျိကွၢ်ဆၢၣ်မဲာ်အီၤသ့ၣ်တဖၣ်အံၤ ပအဲၣ်ဒိးဟံးဃာ်အီၤလၢပတၢ်အိၣ်မူအပူၤ, ဒီးမ့တမ့ၢ် အါဘျီတၢ်သ့ၣ်တဖၣ်အံၤ အိၣ်စဲးထီၣ်ဃာ်လၢပသးတၢ်ဆိကမိၣ်အပူၤန့ၣ်လီၤ. တၢ်သ့ၣ်တဖၣ်အံၤ အါဘျီကဲထီၣ်တၢ်ဝံတၢ်ယိးလၢပဂီၢ်, ဒီးဒုးကပှဲၤလီၤပတၢ်အိၣ်မူ ဒ်သိးပကလဲၤတၢ်ဆူညါ ဒီးဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ဒီးတၢ်သ့ၣ်တဖၣ်အံၤ အါဘျီဘၣ်တၢ်သ့ၣ်ညါအီၤဒ်အမ့ၢ်တၢ်ကမၣ်န့ၣ်လီၤ. ပမၤကမၣ်ဘၣ်ပှၤဂၤ, ဒီးပှၤဂၤမၤကမၣ်ဘၣ်ပှၤ, ပမၤကမၣ်လီၤက့ၤပနီၢ်ကစၢ်အသး, ပှၤတဂၤဂၤသိၣ်လိကမၣ်ပှၤ, ပှၤတဂၤဂၤမၢပမၤတၢ်လၢအကမၣ်တဖၣ်, ဒီးတၢ်သ့ၣ်တဖၣ်အံၤခဲလၢာ်မ့ၢ်တၢ်ကမၣ်န့ၣ်လီၤ. တၢ်ကမၣ်သ့ၣ်တဖၣ်အံၤ အါဘျီအိၣ်ထီၣ်ဃာ်လၢပသးတၢ်ဆိကမိၣ်အပူၤ, ဒီးဒုၣ်ဒါမုၣ်ကီၤလံၢ်သူတၢ်သ့ၣ်တဖၣ်အံၤ ဒ်သိးပသုတနာ်န့ၢ်ကစၢ်ယွၤ, ပကသးဟ့ပှၤလၢပဃၢၤ, ဒီးဒ်သိးဒီးတၢ်အခးတမုာ် ကမဲထီၣ်လၢပဟံၣ်ဖိဃီဖိအကျါအဂီၢ်န့ၣ်လီၤ. အ့းဖ့းစူးအဆၢဒိၣ် 4 အဆၢဖိ 32 စံးဝဲ, ဒီးဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ်, ဒ်ယွၤအိၣ်လၢခရံာ်အပူၤ ပျၢ်သုအသိးန့ၣ်တက့ၢ်. လံာ်အ့းဖ့းစူးဖဲအံၤတဲဘၣ်ပှၤလၢ ပကဘၣ်ပျၢ်ပှၤဂၤအတၢ်ကမၣ်, ဒ်ကစၢ်ယွၤအိၣ်လၢခရံာ်အပူၤ ပျၢ်ပတၢ်ကမၣ်အသိးန့ၣ်လီၤ. ကစၢ်ယွၤမ့ၢ်အဲၣ်ဒိးစၢဃာ်ပှၤဟီၣ်ခိၣ်ဖိကိးဂၤဒဲးအတၢ်ကမၣ်, ဖဲအမၤကမၣ်အီၤအခါန့ၣ် လၢကစၢ်ယွၤအသးတၢ်ဆိကမိၣ်အပူၤ ကအိၣ်ပှဲၤဒီးပှၤကညီအတၢ်ကမၣ်အဂ့ၢ်အကျိၤတဖၣ်အဃိ, လၢကစၢ်ယွၤကမၤတၢ်လၢအဂုၤအဂၤတဖၣ်အဂီၢ် ကကဲထီၣ်တၢ်တံာ်တာ်လၢကစၢ်ယွၤအဂီၢ်န့ၣ်လီၤ. လၢတၢ်န့ၣ်အဃိ, ကစၢ်ယွၤဆၢတဲာ်လီၤအသးလၢ အကပျၢ်ကွံာ်ပတၢ်ကမၣ်ဒီးသးပ့ၤနီၣ်ကွံာ်အီၤ ဖဲပမၤကမၣ်အီၤအခါန့ၣ်လီၤ. လၢတၢ်န့ၣ်အဃိ, တၢ်စၢဃာ်ပှၤဂၤအတၢ်ကမၣ် လီၤဂာ်ဒ်တၢ်ပာ်ထီၣ်တၢ်ဝံတၢ်ယိးလၢအဃၢတဖၣ် လၢပလိၤဒီးလဲၤတၢ်န့ၣ်လီၤ. လံာ်အ့းဖ့းစူး ဒုးနဲၣ်ပှၤကျဲလၢ ပကဘၣ်ပျၢ်ပှၤဂၤအတၢ်ကမၣ်ဒ်လဲၣ်, ဒီးတၢ်ပျၢ်ပှၤဂၤအတၢ်ကမၣ်အံၤ မ့ၢ်တၢ်တခါလၢပကဘၣ်မၤအီၤ ဒ်သိးပကလဲၤသကိးတၢ်ဒီးယွၤဆူညါ, ဒီးဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ရိမ့ၤအဆၢဒိၣ် 12 အဆၢဖိ 17 စံးဝဲ, သုတမၤဆၢတၢ်အၢလၢတၢ်အၢလၢပှၤနီတဂၤတဂ့ၤ, ဃုတၢ်အဂ့ၤအဘၣ်လၢပှၤခဲလၢာ်အမဲာ်ညါတက့ၢ်. ဖဲပှၤတဂၤမၤကမၣ်ပှၤအခါန့ၣ် ပအဲၣ်ဒိးမၤကၣ်က့ၤအီၤ ဒ်လံာ်စီဆှံအလီၢ်လံၤစံးဝဲ, မဲတဘ့ၣ်လၢတဘ့ၣ်အဂီၢ်န့ၣ်လီၤ. ဘၣ်ဆၣ်ကျဲလၢအဂ့ၤကတၢၢ်တဘိ, လၢပတၢ်အိၣ်ဆူၣ်အိၣ်ချ့အဂီၢ်, လၢပကဒိၣ်ထီၣ်ထီထီၣ်အဂီၢ်, လၢပကလဲၤသကိးတၢ်ဒီးယွၤအဂီၢ်မ့ၢ်ဝဲ, ပကဘၣ်ပျၢ်ကွံာ်ပှၤလၢအမၤကမၣ်ပှၤ, ဒီးသးပ့ၤနီၣ်ကွံာ်အီၤန့ၣ်လီၤ. အဝဲအံၤမ့ၢ်တၢ်ကူၣ်သ့အကျဲ, ဒီးအဝဲအံၤမ့ၢ်တၢ်လၢစီၤပီလူးသိၣ်လိပှၤန့ၣ်လီၤ. လံာ်ရိမ့ၤတဲဘၣ်ပှၤလၢ ဖဲပှၤဂၤမၤကမၣ်ပှၤ, ပှၤမၤပှၤလၢအတကြၢးတဘၣ်, ဒီးမ့တမ့ၢ် ဖဲပှၤဂၤမၤပှၤလၢအတတီတတြီၤအခါန့ၣ် ပတဘၣ်မၤဆၢက့ၤအီၤ ကျဲတဘိဃီဒ်အမၤပှၤအသိးန့ၣ်ဘၣ်လီၤ. ပမ့ၢ်မၤဆၢက့ၤအီၤ ဒ်ကျဲတဘိဃီဒ်အမၤပှၤအသိးန့ၣ် ပတလီၤဆီဒီးအီၤဘၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် လံာ်စီဆှံစံးဝဲ, ယွၤကဒုးတၢ်လၢပဂီၢ်, ဒီးဟ့ၣ်ကၣ်က့ၤပှၤလၢအမၤပှၤတတီတလိၤသ့ၣ်တဖၣ်န့ၣ်လီၤ. တၢ်လၢအလိၤတမံၤန့ၣ် ဘါထုကဖၣ်ဒီးတဲဘၣ်ယွၤလၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်တက့ၢ်. ပမ့ၢ်မၤဆၢတၢ်အၢလၢတၢ်အၢန့ၣ် ကလၢာ်ပဂံၢ်ပဘါ, ဒီးပတၢ်ဆိကမိၣ်တဖၣ်အါဒိၣ်မးန့ၣ်လီၤ. ဒီးအါဘျီ တၢ်ဆိကမိၣ်လၢတၢ်ဟ့ၣ်ကၣ်က့ၤတၢ်အၢလၢတၢ်အၢအဂီၢ်အံၤ ကနုာ်လီၤဆူပတၢ်ဆိကမိၣ်အပူၤ, ဒီးမၤကိၢ်မၤဂီၤပှၤ, မၤတံာ်တာ်ပှၤ, ဒီးဒုးအိၣ်ထီၣ်တၢ်ဆူးတၢ်ဆါလၢပဂီၢ်သ့ဝဲန့ၣ်လီၤ. တၢ်တပျၢ်ပှၤဂၤအတၢ်ကမၣ်, ဒီးဆၢမၤဆၢက့ၤ တၢ်အၢလၢတၢ်အၢအံၤ လီၤဂာ်ဒီးကဘီတဘ့ၣ်လၢအလဲၤတၢ်လၢပီၣ်လဲၣ်ပူၤ, ဒီးတွံၢ်ဃုာ်ဒီးအနီၢ်သက့န့ၣ်လီၤ. တၢ်လၢကဘီအနီၢ်သက့န့ၣ် ဘၣ်တၢ်ကွံာ်လီၤအီၤဆူထံကျါ ထဲဒၣ်ဖဲတၢ်ကပာ်ပတုာ်ကဘီအဂီၢ်အခါဧိၤန့ၣ်လီၤ. ကဘီမ့ၢ်ဘၣ်တွံၢ်ဃုာ်ဒီးအနီၢ်သက့အံၤထီဘိန့ၣ် ကဘီလဲၤတၢ်ကဃၢၤ, ကဘီအစဲးကဘၣ်မၤတၢ်ဆူၣ်, ဒီးကဘီကဟးဂီၤချ့ဝဲန့ၣ်လီၤ. ဒ်န့ၣ်အသိး တၢ်ဟံးဃာ်တၢ်ကမၣ် ဒီးသးအိၣ်မၤစၢၤက့ၤတၢ်အၢလၢတၢ်အၢအံၤ ကမၤဃၢထီၣ်ပတၢ်ဒိၣ်ထီၣ်, ပကဘၣ်သူပဂံၢ်ပဘါ, ဒီးပတၢ်ဆိကမိၣ်အါ, ဒီးပကသံချ့န့ၣ်လီၤ. ဧ့ၤဘြံၤအဆၢဒိၣ် 8 အဆၢဖိ 12 စံးဝဲ, အဂ့ၢ်ဒ်အံၤ, ယကသးကညီၤအတၢ်တတီတလိၤဘၣ်, ဒီးအတၢ်ဒဲးဘး, ဒီးအတၢ်ကမၣ်တဖၣ်န့ၣ် ယတသ့ၣ်နီၣ်ထီၣ်လၢၤဘၣ်. ကစၢ်ယွၤအနီၢ်ကစၢ်ဒၣ်ဝဲစံးဝဲ, ဖဲပမၤကမၣ်အီၤအခါန့ၣ် အဝဲဃုထၢပျၢ်ကွံာ်ဝဲဒီးသးပ့ၤနီၣ်ကွံာ်ဝဲန့ၣ်လီၤ. ကစၢ်ယွၤ, လၢအမ့ၢ်စီၤပၤတဖၣ်အစီၤပၤ, ကစၢ်တဖၣ်အကစၢ်, ပှၤတီပှၤလိၤ, ပှၤအိၣ်ဒီးစိကမီၤ, ပှၤမၤတၢ်သ့ခဲလၢာ်, ဒီးပှၤတ့လီၤတၢ်ခဲလၢာ်တဂၤအံၤ, မ့ၢ်ဃုထၢပျၢ်ကွံာ်ပှၤလၢအမၤကမၣ်အီၤတဖၣ်န့ၣ်, ပဝဲတဖၣ်စ့ၢ်ကီး ပကဘၣ်မၤဒ်န့ၣ်အသိးလီၤ. ကစၢ်ယွၤမ့ၢ်ဆိကမိၣ် ဒီးဃုကျဲလၢအကဟ့ၣ်ကၣ်က့ၤ ပှၤလၢအမၤကမၣ်အီၤတဖၣ်ထီဘိန့ၣ်, ကစၢ်ယွၤကသးပ့ၤနီၣ်ကွံာ်တၢ်ဂ့ၤအကျဲ လၢအကဆိၣ်ဂ့ၤအဖိမုၣ်ဖိခွါတဖၣ်န့ၣ်လီၤ. လၢတၢ်န့ၣ်အဃိ, ကစၢ်ယွၤတအဲၣ်ဒိးသူအဂံၢ်အဘါ, ဒီးမၤတံာ်တာ်အသးဒီးတၢ်ကမၣ်တဖၣ်ဘၣ်. အဝဲသ့ၣ်ညါဝဲအဖိမုၣ်ဖိခွါတဖၣ်မ့ၢ်မတၤလဲၣ်, ဘၣ်တၢ်တ့အီၤလၢမနုၤလဲၣ်, ဒီးအိၣ်ဒီးတၢ်ဂံၢ်တၢ်ဘါစၢ်မနုၤတဖၣ်လဲၣ်န့ၣ်လီၤ. ကစၢ်ယွၤသ့ၣ်ညါဝဲလၢ တၢ်ဃုထၢပျၢ်ကွံာ်အဖိမုၣ်ဖိခွါအတၢ်ကမၣ်, ဒီးသးပ့ၤနီၣ်ကွံာ်အီၤန့ၣ် ဂ့ၤလၢအဂီၢ်, ဒီးဂ့ၤလၢအဖိမုၣ်ဖိခွါတဖၣ်အဂီၢ်န့ၣ်လီၤ. ခီဖျိလၢကစၢ်ယွၤမၤဒ်အံၤအဃိ, ကစၢ်ယွၤအဲၣ်ပှၤကဲ, ဒီးရ့လိာ်အသးဒီးပှၤသ့ဝဲန့ၣ်လီၤ. ဒီးခီဖျိလၢကစၢ်ယွၤမၤဒ်အံၤအဃိ, ပစံးထီၣ်ပတြၢၤအီၤ, ပပာ်ဂံၢ်ပာ်ဘါအီၤ, ပဟ့ၣ်လၤဟ့ၣ်ကပီၤအီၤ, ဒီးပဘူၣ်ထီၣ်ဘါထီၣ်အီၤန့ၣ်လီၤ. လၢတၢ်န့ၣ်အဃိ, ဒီပုၢ်ဝဲၢ်ဧၢ, ဖဲနပျၢ်ကွံာ်ပှၤလၢအမၤကမၣ်နၤန့ၣ် ကဂ့ၤလၢနဂီၢ်, ဒီးလၢပှၤလၢအမၤကမၣ်နၤအဂီၢ်စ့ၢ်ကီးန့ၣ်လီၤ. ဒီးလၢခံ, နတၢ်ရ့လိာ်သးကဂ့ၤထီၣ်ဝဲ, ဒီးပှၤလၢအမၤကမၣ်နၤတဂၤအံၤ ကပာ်ဂံၢ်ပာ်ဘါနၤ ဒီးစံးထီၣ်ပတြၢၤနၤန့ၣ်လီၤ. မးသဲအဆၢဒိၣ် 5 အဆၢဖိ 23 တုၤလၢ 24 စံးဝဲ, မၤသးဒ်န့ၣ်ဒီး, နမ့ၢ်လဲၤစိာ်နတၢ်မၤဘူၣ်ဆူတၢ်လုၢ်လီၢ်, ဒီးဖဲန့ၣ် နမ့ၢ်သ့ၣ်နီၣ်ထီၣ်က့ၤလၢနဒီပုၢ်ဝဲၢ်ပာ်တၢ်ကမၣ်လၢနလိၤတမံၤမံၤဒီး, ပာ်တ့ၢ်ကွံာ်နတၢ်မၤဘူၣ်ဖဲန့ၣ် လၢတၢ်လုၢ်လီၢ်အမဲာ်ညါ, ဒီးက့ၤက့ၤတက့ၢ်. အိၣ်ဃူလိာ်ဖိးလိာ်ဒီးနဒီပုၢ်ဝဲၢ်တက့ၢ်. တုၤနုၤတစု ဟဲစိာ်နတၢ်မၤဘူၣ်တက့ၢ်. လံာ်မးသဲဖဲအံၤ စံးဘၣ်ပှၤလၢ တၢ်တပျၢ်ပှၤဂၤအတၢ်ကမၣ် ကကဲထီၣ်စ့ၢ်ကီးတၢ်တံာ်တာ်လၢကစၢ်ယွၤကဆိၣ်ဂ့ၤပှၤအဂီၢ်န့ၣ်လီၤ. မ်ပကသ့ၣ်နီၣ်ထီၣ်လၢ ပနီၢ်ခိအံၤ လီၤဂာ်ဒၣ်ဒ်တၢ်ပိာ်တၢ်လီတခါအသိးန့ၣ်တက့ၢ်. လၢပပူၤ မ့ၢ်အိၣ်ပှဲၤထဲတၢ်လၢအတဂ့ၤတဖၣ်န့ၣ် တၢ်လီၢ်လၢကစၢ်ယွၤကဆိၣ်ဂ့ၤပှၤအဂီၢ်တတြီၢ်ဘၣ်န့ၣ်လီၤ. လၢတၢ်န့ၣ်အဃိ ပမ့ၢ်သ့ၣ်ညါလၢ ပမၤကမၣ်ဘၣ်ပှၤဂၤမ့ၢ်ဂ့ၤ, ပစၢဃာ်ဘၣ်ပှၤဂၤအတၢ်ကမၣ်မ့ၢ်ဂ့ၤ, ပကဘၣ်မၤဘၣ်လီၢ်ဘၣ်စးက့ၤအီၤ, ဒီးပျၢ်ကွံာ်အီၤ, ဒ်သိးတၢ်လီၢ်လီၤဟိကအိၣ်လၢပပူၤ လၢယွၤတၢ်ဆိၣ်ဂ့ၤအဂီၢ်န့ၣ်လီၤ. ကစၢ်ယ့ၣ်ၡူးမၢ ပပျၢ်ကွံာ်ပှၤဂၤအတၢ်ကမၣ်အံၤ မ့ၢ်ဒၣ်ဒ်သိးပကဘၣ်ဆိၣ်ဂ့ၤ, အိၣ်ဆူၣ်အိၣ်ချ့, ဒီးဒိၣ်ထီၣ်ထီထီၣ်အဂီၢ်န့ၣ်လီၤ. တုၤမ့ၢ်နပျၢ်ကွံာ်နဒီပုၢ်ဝဲၢ်, နပှၤဟံၣ်ဖိဃီဖိ လၢအမၤကမၣ်နၤအတၢ်ကမၣ်န့ၣ်, နကန့ၢ်ဘၣ်အါထီၣ်ယွၤအတၢ်ဆိၣ်ဂ့ၤ, ဒီးနတၢ်ရ့လိာ်နသး, ဒီးနဒီပုၢ်ဝဲၢ်, ဒီးနပှၤဟံၣ်ဖိစ့ၢ်ကီးကဂ့ၤထီၣ်ဝဲန့ၣ်လီၤ. လၢတၢ်န့ၣ်အဃိ, ဖဲနဒီပုၢ်ဝဲၢ်, ဒီးနပှၤဟံၣ်ဖိဃီဖိမၤကမၣ်နၤအခါ, ဂ့ၤလၢနဂီၢ်, ဒီးလၢနပှၤဟံၣ်ဖိဃီဖိအဂီၢ် လၢနကပျၢ်ကွံာ်အီၤန့ၣ်လီၤ. အဝဲန့ၣ်မ့ၢ်တၢ်ဆိၣ်ဂ့ၤလၢနၤဒီးနပှၤဟံၣ်ဖိဃီဖိအဂီၢ်န့ၣ်လီၤ. လံာ်ဝံယၡါယၤအဆၢဒိၣ် 43 အဆၢဖိ 25 စံးဝဲ, ယဲဒၣ်အံၤ ယတြူာ်ကွံာ်နတၢ်သရူးတၢ်ကမၣ်လၢယဂီၢ်ဒၣ်ယဲလီၤ. ယတသ့ၣ်နီၣ်ထီၣ်က့ၤဘၣ်နတၢ်ဒဲးဘးဘၣ်. လံာ်ဝံယၡါယၤ ဖဲအံၤပာ်ဖျါထီၣ်ဝဲဒၣ်လၢ ကစၢ်ယွၤဃုထၢ ပျၢ်ကွံာ်တၢ်ကမၣ်လၢပမၤကမၣ်အီၤတဖၣ် လၢအနီၢ်ကစၢ်ဒၣ်ဝဲအဂီၢ်န့ၣ်လီၤ. တၢ်သံကွၢ်ကအိၣ်ထီၣ်ဝဲဒၣ်လၢ ဘၣ်မနုၤအဃိ ကစၢ်ယွၤဃုထၢပျၢ်ကွံာ်ပတၢ်ကမၣ်လၢအနီၢ်ကစၢ်အဂီၢ်လဲၣ်. ယွၤမ့ၢ်စီၤပၤတဖၣ်အစီၤပၤ, ကစၢ်တဖၣ်အကစၢ်, ဒီးအဝဲအိၣ်ဒီးမူဒါအါမးလၢအကဘၣ်မၤဝဲန့ၣ်လီၤ. အဝဲမ့ၢ်စၢဃာ်ပတၢ်ကမၣ်, ဒီးဆိကမိၣ်ပတၢ်ဒဲးဘးတဖၣ်န့ၣ် ကကဲထီၣ်တၢ်ကီတၢ်ခဲလၢအဂီၢ်, လၢအကမၤတၢ်ဂ့ၤ, ဒီးဆိၣ်ဂ့ၤအဖိမုၣ်ဖိခွါလၢအဂၤတဖၣ်န့ၣ်လီၤ. ကစၢ်ယွၤပျၢ်ကွံာ်ပတၢ်ကမၣ်, ဒီးသးပ့ၤနီၣ်ကွံာ်ပတၢ်ဒဲးဘးအံၤ, မ့ၢ်ဒ်သိးအကကွၢ်ဒီးထံၣ်ပှၤလၢအဂ့ၤတကပၤ, ဒီးဆိၣ်ဂ့ၤပှၤကကဲကသ့အဂီၢ်န့ၣ်လီၤ. မ့ၢ်တၢ်တမံၤဃီလၢပဂီၢ်ဒ်န့ၣ်အသိးလီၤ. တၢ်ပျၢ်ကွံာ်ပှၤဂၤအတၢ်ကမၣ်လၢပဃုထၢမၤအီၤအံၤ, မ့ၢ်ဒၣ်လၢပနီၢ်ကစၢ်အဂီၢ်န့ၣ်လီၤ. ပမ့ၢ်စၢဃာ်ပှၤဂၤအတၢ်ကမၣ် ဒီးဆိကမိၣ်အီၤန့ၣ်, ပှၤလၢအကဘၣ်ဒိဆါတဂၤန့ၣ် မ့ၢ်ဒၣ်ပနီၢ်ကစၢ်လီၤ. လၢတၢ်န့ၣ်အဃိ, ပမ့ၢ်အဲၣ်လီၤက့ၤပနီၢ်ကစၢ်အသး, ဆၢမၤဒိၣ်ထီၣ်ထီထီၣ်ပနီၢ်ကစၢ်, ဒီးဆၢလဲၤထီၣ်လဲၤထီလၢပတၢ်အိၣ်မူအပူၤန့ၣ်, ပကဘၣ်ပျၢ်ကွံာ်ပှၤဂၤအတၢ်ကမၣ် ဒီးသးပ့ၤနီၣ်ကွံာ်အီၤန့ၣ်လီၤ. တၢ်ပျၢ်ကွံာ်ပှၤဂၤအတၢ်ကမၣ်အံၤ တမ့ၢ်လၢပှၤဂၤအဂီၢ်ဘၣ်, မ့ၢ်ဒၣ်လၢပနီၢ်ကစၢ်အဂီၢ်န့ၣ်လီၤ. မးသဲအဆၢဒိၣ် 6 အဆၢဖိ 14 စံးဝဲ, အဂ့ၢ်ဒ်အံၤ, သုမ့ၢ်ပျၢ်ကွံာ်ပှၤကညီအလီၤကမၣ်တၢ်ဒီး, သုပၢ်အိၣ်လၢမူခိၣ်န့ၣ် ကပျၢ်ကွံာ်စ့ၢ်ကီးသုလီၤကမၣ်တၢ်လီၤ. လံာ်မးသဲဖဲအံၤ ပာ်ဖျါထီၣ်ဝဲဒၣ်လၢ ပမ့ၢ်ပျၢ်ကွံာ်ပှၤဂၤအတၢ်ကမၣ်န့ၣ်, ကစၢ်ယွၤလၢမူခိၣ်ကပျၢ်ကွံာ်စ့ၢ်ကီး ပတၢ်ကမၣ်တဖၣ်လီၤ. ဒ်ပမ့ၢ်ဒၣ်ပှၤကညီ ဒီးမူလၢဟီၣ်ခိၣ်တဘ့ၣ်ညါအံၤအဆၢကတီၢ်, ပမၤကမၣ်ဘၣ်တၢ်အါဘျီသ့ဝဲန့ၣ်လီၤ. ပမၤကမၣ်ဘၣ်ကစၢ်ယွၤ, ပမၤကမၣ်ဘၣ်ပနီၢ်ကစၢ်, ပမၤကမၣ်ဘၣ်ပဟံၣ်ဖိဃီဖိ, ပမၤကမၣ်ဘၣ်ပတံၤပသကိး, ပမၤကမၣ်ဘၣ်ပှၤလၢပဃၢၤ, ဒီးပမၤကမၣ်ဘၣ်ထံကီၢ်တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. တၢ်ကမၣ်သ့ၣ်တဖၣ်အံၤခဲလၢာ် ပမ့ၢ်တပျၢ်ဒီးသးပ့ၤနီၣ်ကွံာ်အီၤန့ၣ်, တၢ်လီၤဟိလၢကစၢ်ယွၤအတၢ်ဆိၣ်ဂ့ၤအဂီၢ် လၢပသးတၢ်ဆိကမိၣ်အပူၤတအိၣ်ဘၣ်န့ၣ်လီၤ. ကစၢ်ယွၤတအဲၣ်ဒိးစၢဃာ်ပတၢ်ကမၣ်ဘၣ်, ဒီးအလီၢ်ဒိၣ်လၢအကစၢဃာ်ပတၢ်ကမၣ်စ့ၢ်ကီးဘၣ်. အဂ့ၢ်ဒ်အံၤ, အနီၢ်ကစၢ်ဒၣ်ဝဲ ဃုထၢတ့ၢ်လံလၢအကပျၢ် ဒီးသးပ့ၤနီၣ်ကွံာ်ပတၢ်ကမၣ် ဒီးတၢ်ဒဲးဘးတဖၣ်န့ၣ်လီၤ. လၢတၢ်န့ၣ်အဃိ, တၢ်မ့ၢ်တၢ်တီန့ၣ် တၢ်စၢဃာ်ပှၤဂၤအတၢ်ကမၣ်န့ၣ် မ့ၢ်ဒၣ်ပစၢဃာ်လီၤက့ၤပနီၢ်ကစၢ်အသး, ဒီးမၤဟးဂီၤလီၤက့ၤပနီၢ်ကစၢ်အသးန့ၣ်လီၤ. ခီဖျိလၢကစၢ်ယွၤအဲၣ်ပှၤအဃိ, ကစၢ်ယွၤဒုးပလီၢ်ပှၤ, ဒီးတဲဘၣ်ပှၤလၢ ပသုတထၢနုာ်ပှၤဂၤအတၢ်ကမၣ်တဖၣ်လၢပသးတၢ်ဆိကမိၣ်အပူၤတဂ့ၤန့ၣ်တက့ၢ်. တၢ်စၢဃာ်ပှၤဂၤအတၢ်ကမၣ်အံၤ လီၤဂာ်ဒ်တၢ်ဟးလၢကျဲခိၣ်, ဒီးထၢထီၣ်တၢ်ကမှံကမီၤ, တၢ်တဂိာ်တသီ, ဒီးတၢ်အ့ၣ်တၢ်ဆံးသ့ၣ်တဖၣ်, ဒီးပာ်ထီၣ်အီၤလၢပလိၤန့ၣ်လီၤ. ဖဲတၢ်ကမှံကမီၤ, တၢ်တဂိာ်တသီ, ဒီးတၢ်အ့ၣ်တၢ်ဆံးတဖၣ်အိၣ်လၢပလိၤအခါ, ပနီၢ်ခိတဂၤအံၤ နၢတမုာ်ဘၣ်, ဒီးပှၤဂၤစ့ၢ်ကီးအိၣ်ဘူးဒီးပှၤတမုာ်ဘၣ်. လၢတၢ်န့ၣ်အဃိ, တၢ်စၢဃာ်ပှၤဂၤအတၢ်ကမၣ်အံၤ ကမၤဟးဂီၤပလုၢ်ဂ့ၤလၤဝါ, ပတၢ်သ့ၣ်စူၤဆဲးလၤ, ဒီးကဒုးအိၣ်ထီၣ်တၢ်အခးတမုာ်လၢပပူၤ, ကဒုးအိၣ်ထီၣ်တၢ်သူၣ်အ့န့သးအ့န့, ဒီးတၢ်တသ့ရ့ဒီးပှၤဂၤတဖၣ်န့ၣ်လီၤ. တၢ်ပျၢ်တၢ်ကမၣ်အဘျုးအဖှိၣ်တဖၣ်. တၢ်ပျၢ်တၢ်ကမၣ် ကမၤဂ့ၤထီၣ် နတၢ်ရ့လိာ်မုာ်လိာ်လၢကစၢ်ယွၤဒီးနၤအဘၢၣ်စၢၤ, လၢနၤဒီးနပှၤဟံၣ်ဖိဃီဖိအဘၢၣ်စၢၤ, လၢနၤဒီးနတံၤသကိးအဘၢၣ်စၢၤ, ဒီးလၢနၤဒီးပှၤလၢနဃၢၤအဘၢၣ်စၢၤန့ၣ်လီၤ. တၢ်ပျၢ်တၢ်ကမၣ် ကမၤဂ့ၤထီၣ်နနီၢ်သးတၢ်အိၣ်ဆူၣ်အိၣ်ချ့န့ၣ်လီၤ. တၢ်ပျၢ်တၢ်ကမၣ် ကမၤစှၤလီၤနတၢ်သူၣ်ကိၢ်သးဂီၤ, နတၢ်ကီတၢ်ခဲ, ဒီးတၢ်ထီဒုၣ်ထီဒါလိာ်သးတဖၣ်န့ၣ်လီၤ. တၢ်ပျၢ်တၢ်ကမၣ် ကမၤဂ့ၤထီၣ်နသွံၣ်အတၢ်လဲၤတရံးတဖၣ်န့ၣ်လီၤ. တၢ်ပျၢ်တၢ်ကမၣ် ကမၤစှၤလီၤတၢ်သူၣ်ဟးဂူာ်သးဟးဂီၤတဖၣ်န့ၣ်လီၤ. တၢ်ပျၢ်တၢ်ကမၣ် ကမၤဂ့ၤထီၣ် နဂံၢ်တြီဆၢတၢ်ဆါအကျိၤအကျဲ, ကမၤဂ့ၤထီၣ်နသးဖျၢၣ်အတၢ်အိၣ်ဆူၣ်အိၣ်ချ့, ဒီးကမၤဂ့ၤထီၣ်နနီၢ်ကစၢ်တၢ်နာ်န့ၢ်လီၤသးတဖၣ်န့ၣ်လီၤ. တၢ်ပျၢ်တၢ်ကမၣ် ကထုးထီၣ်ကွံာ်တၢ်ဆူးတၢ်ဆါ ဒီးတၢ်သူၣ်ဒိၣ်သးဖျိးလၢနသးပူၤတဖၣ်န့ၣ်လီၤ. တၢ်ပျၢ်တၢ်ကမၣ် ကဟ့ၣ်နၤတၢ်သဘျ့, တၢ်သးခု, ဒီးတၢ်အဝဲအံၤ မ့ၢ်တၢ်လၢယွၤဆၢမုၢ်လၢ်အီၤလၢနတၢ်အိၣ်မူအပူၤန့ၣ်လီၤ. ဖဲနသးကဆှီ, ကစၢ်ယွၤကထံၣ်န့ၢ်တၢ်လီၢ်လၢနသးအပူၤ, ဒီးကမၤပှဲၤအီၤဒီးတၢ်အဲၣ်တၢ်ကွံတဖၣ်န့ၣ်လီၤ. ဖဲတၢ်သူၣ်ဒိၣ်သးဖျိး ဒီးတၢ်သူၣ်က့ၣ်သးကါတအိၣ်လၢနတၢ်အိၣ်မူအပူၤန့ၣ် ကစၢ်ယွၤကဆှၢလီၤန့ၢ်နၤ တၢ်လီၤလိၢ်လီၤလးတဖၣ်န့ၣ်လီၤ. တၢ်ဆၢဂ့ၤလၢခံကတၢၢ်, လံာ်ထါစံးထီၣ်ပတြၢၤ အယုၢ် 121 အဆၢဖိ 5 တုၤလၢ 8, ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၢ်လၢမုၢ်နၤဘၣ်. ယွၤကခိးတြီကွံာ်တၢ်အၢလၢနၤခဲလၢာ်လီၤ. ကအံးလီၤကွၢ်လီၤနသးလီၤ. နဟးထီၣ်တၢ် ဒီးနဟဲက့ၤတၢ်န့ၣ် တုၤဆူညါ ယွၤကအံးက့ၤကွၢ်က့ၤဝဲလီၤထူလီၤယိာ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်တဖၣ်ဧၢ, ယဘါထုကဖၣ်လၢယ့ၣ်ၡူးခရံာ်အမံၤ လၢယွၤကဟ့ၣ်လီၤနၤဂံၢ်ဘါ, ဒ်သိးနကစူးကွံာ်ညိကွံာ် တၢ်ကမၣ်လၢအအိၣ်လၢနသးတၢ်ဆိကမိၣ်အပူၤတဖၣ်, ဒီးကစၢ်ယွၤကမၤပှဲၤနသးဒီးတၢ်အဲၣ်တၢ်ကွံ, ဒီးမ်နနီၢ်ခိနီၢ်သး ဘၣ်ဆိၣ်ဂ့ၤဆိၣ်ဝါထူးထူးတီၤတီၤ လၢကစၢ်ယွၤ ဖဲနအိၣ်မူလၢဟီၣ်ခိၣ်တဘ့ၣ်ညါအံၤအဖီခိၣ်အဆၢကတီၢ်န့ၣ်တက့ၢ်. အၤမ့ၣ်.